ဘျုးကစၢ်ယွၤ လၢကစၢ်ယွၤဟ့ၣ်ခွဲးဟ့ၣ်ယာ်ဒံးပှၤ လီၤဆီဒၣ်တၢ်ပာ်မူပှၤ တဘျီဃီဃုာ်ဒီးတၢ်ဆိၣ်ဂ့ၤလၢအမ့ၢ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢအကၢကီၢ်ဒီးပှၤလၢမုၢ်တနံၤအံၤတၢ်လဲၤခီဖျိ ဒီးတချုးလၢပဖံးပမၤန့ၣ်လၢကိးဂီၤဒဲး ပအိၣ်ဘၣ်ဒီးတၢ်ဆၢကတီၢ် လၢပကအိၣ်ဒီးတၢ်ရ့လိာ်မုာ်လိာ်သကိးပသး ဒီးကစၢ်ယွၤ ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢတဘျီဘၣ်တဘျီ ပဟံးန့ၢ်စ့ၢ်ကီးသးအတၢ်ဂံၢ်တၢ်ဘါ အဆၢကတီၢ်အဃိန့ၣ်ဒီး ပဆၢဂ့ၤဆၢဝါလိာ်သကိးပသး ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဖဲပအိၣ်တၢ်ဆိးတၢ်ဖံးတၢ်မၤတၢ်လဲၤတၢ်က့ၤတၢ် ကဘၣ်ဘျုးကဘၣ်ဖှိၣ်လၢကစၢ်ယွၤ ဒီးကမၤန့ၢ်အီၣ်ကဲနၢၤဒုၣ်နၢၤဒါ အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢနီၢ်ခိလၢသူၣ်လၢသးန့ၣ် မ့ၢ်တၢ်ဆၢဂ့ၤလၢအဆိစ့ၢ်ကီးန့ၣ်လီၤ. ဒီးဒ် ပူၤကွံာ်မဟါတနွံ ယနီၢ်ကစၢ်ဒၣ်ယဲ ယပာ်ဖျါဒီးယတဲတ့ၢ်အသိး လၢပမၤလိတ့ၢ်လၢလါ January ဒီတလါန့ၣ် ဘၣ်ဃးလၢတၢ်ကတိၤလၢအမ့ၢ်တဂ့ၤတဂ့ၤသ့ၣ်တဖၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဟ့ၣ်ဂံၢ်ဟ့ၣ်ဘါပှၤ လၢပသုတဘၣ်ယိၣ်တၢ်တဂ့ၤ, ပသုတသးပ့ၤနီၣ်ကစၢ်ယွၤတဂ့ၤ, ပသုတသူၣ်ကိၢ်သးဂီၤတဂ့ၤ, တၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ် ပမၤလိတ့ၢ်အီၤ, ဒီးမ့မ့ၢ်လၢလါတလါအံၤအီၤန့ၣ် ပကမၤလိဝဲဒၣ်တၢ်ဂ့ၢ်လၢအမ့ၢ်တက့ၢ်, ကစၢ်ခရံာ်အတၢ်ကတိၤလၢအသိၣ်လိပှၤလၢအမ့ၢ်တက့ၢ်တက့ၢ်တၢ်ကတိၤဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးယဃုထၢထီၣ်ဝဲဒၣ်လၢလံာ်ယိၤဟၣ် အဆၢဒိၣ် 21 အဆၢဖိ 15 တုၤလၢ 17 ဘၣ်ဆၣ်ယကဖးဖျါထီၣ်ယဲထဲ 1 ဆၢလၢ 15, မၤသးဒ်န့ၣ်ဒီး တုၤအအီၣ်တၢ်အီတၢ်, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါ, စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ် အဝဲသ့ၣ်တဖၣ်န့ၣ်ဧါ. ဒီးစံးဘၣ်အီၤ, မ့ၢ်လံ, ကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. လၢ 16 အကတၢၢ်ဖဲန့ၣ်အီၤန့ၣ်, ဒီးစံးဘၣ်အီၤ, အံးက့ၤကွၢ်က့ၤယသိတက့ၢ်. လၢ 17, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိတက့ၢ်. တၢ်ကတိၤဖိလၢအမ့ၢ်တက့ၢ်တက့ၢ်အံၤအဖီခိၣ်, ဒီးလီၤဆီဒၣ်တၢ်လံာ်စီဆှံ အတၢ်မ့ၢ်တၢ်တီဝဲအံၤန့ၣ် ပသ့ၣ်ညါကိးဒံနီၢ်ဂၤဒဲး, မ့ၢ်ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ပာ်ဖျါထီၣ်အသးလၢအပျဲၢ်အဘီၣ်သ့ၣ်တဖၣ်အမဲာ်ညါ, ဒီးဖဲ 15, 16, 17, သၢဆၢ အဆၢဖိသၢဆၢဖိဝဲအံၤအီၤန့ၣ် မ့ၢ်ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ကတိၤတၢ် ဒီးစီၤၡံမိၣ် လၢအနီၢ်ကစၢ်ဒၣ်ဝဲအတၢ်လဲၤခီဖျိ, ဒီးပမ့ၢ်ကွၢ်လၢအပျဲၢ်အဘီၣ်အကျါ, ပှၤလၢအသမၢတ့ၢ်ကစၢ်ခရံာ်သၢစုသၢဘျီန့ၣ် မ့ၢ်ဒၣ် စီၤၡံမိၣ်ပ့းတရူးအနီၢ်ကစၢ်ဒၣ်ဝဲ, လၢတဘျီအခါဒ်န့ၣ် ပမ့ၢ်တဲလၢပတၢ်ကတိၤန့ၣ် အဝဲကတိၤတၢ် ကတဲလဲၣ် ကြွားကြွားဝါဝါ ပေါ့နော်, ပှၤအဂၤမ့ၢ်ဟးသဒၣ်နၤ, ယကအိၣ်ဒီးနၤလီၤ, ယတဟးသဒၣ်နၤဘၣ်, ယကမ့ၢ်ပှၤလၢအဘူးဒီးနၤလီၤ. နာ်သက့န့ၣ်ဒီး မုၢ်တနံၤလၢဖဲလၢကစၢ်ခရံာ်ဘၣ်တၢ်ဖီၣ်အီၤအဆၢကတီၢ်ဒုဒီး ပကထံၣ်ဘၣ်ဝဲဒၣ်လၢ အဝဲသမၢဝဲဒၣ်ကစၢ်ခရံာ်, ဒီးဖဲလၢပှၤတဲအီၤ, နဲနမ့ၢ်ပှၤတဂၤလၢအအိၣ်ဘူးတ့ၢ် ဒီးပှၤကၤလံၤလါဖိယ့ၣ်ၡူးဧါ. တဲဝဲဒၣ် တမ့ၢ်ဘၣ်, တၢ်ကတိၤလၢနတဲဒၣ်လဲာ်န့ၣ် ယတသ့ၣ်ညါဘၣ်. ဒီးဖဲန့ၣ်ပှၤသံကွၢ်အီၤ, နမ့ၢ်တ့ၢ်ပှၤတဂၤလၢအအိၣ်တ့ၢ်ဒီးပှၤနစၤရ့းဖိယ့ၣ်ၡူးဧါ. ဖဲန့ၣ်န့ၣ် အဝဲသမၢဝဲလီၤ. တမ့ၢ်ဘၣ်, ယတသ့ၣ်ညါဘၣ်ပှၤကညီတဂၤန့ၣ်ဘၣ်. ဖဲန့ၣ်န့ၣ် တၢ်သံကွၢ်ဖိသ့ၣ်တဖၣ်ဟဲ, ဒီးပှၤဟဲသဂၢၢ်အီၤ, ပှၤဟဲဆၢထၢၣ်လၢအဃၢၤ, ဒီးပှၤသံကွၢ်အီၤ, စီၤပ့းတရူးနဲဒၣ်အံၤ, နမ့ၢ်ပှၤလၢအဘၣ်ဃးဒီးပှၤဝဲန့ၣ်သပှၢ်တၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲဒုဒီး သမၢဝဲဒၣ်ကစၢ်ခရံာ် လီၤတံၢ်လီၤဆဲး, ဘၣ်ဆၣ်ဖဲလၢဆီဖါအိၣ်အိးထီၣ်အဆၢကတီၢ်တဘျီဃီဒုဒီး အဝဲသ့ၣ်နီၣ်ထီၣ်က့ၤအသး ခီဖျိလၢအဝဲသမၢဘၣ်ဝဲဒၣ်ကစၢ်ခရံာ်, ဒီးအဝဲဟးထီၣ်ဆူခိၣ် ဒီးဟီၣ်ဝဲနးမးန့ၣ်လီၤ. အဝဲအံၤမ့ၢ်တၢ်မ့ၢ်တၢ်တီလၢကစၢ်ခရံာ် ဒီးအပျဲၢ်အဘီၣ်အတၢ်ဘၣ်ထွဲ, ဒီးဖဲအံၤန့ၣ် ကစၢ်ခရံာ်မၤလီၤတံၢ်က့ၤအသး လီၤဆီဒၣ်တၢ်မၤလီၤတံၢ်က့ၤ စီၤၡံမိၣ်ပ့းတရူးအနီၢ်ကစၢ်ဒၣ်ဝဲအတၢ်မ့ၢ်တၢ်, အဃိသတးဒီးဖဲလၢကစၢ်ခရံာ်သံကွၢ်အီၤတဘျီအဆၢကတီၢ် မ့ၢ်လံ ကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ကစၢ်ယ့ၣ်ၡူးအီၤဒုဒီးတဲဘၣ်အီၤ, နအဲၣ်ယၤအါန့ၢ်အဝဲသ့ၣ်ဧါ. ဖဲန့ၣ်န့ၣ်စီၤပ့းတရူးအနီၢ်ကစၢ်ဒၣ်ဝဲတကတိၤအါတၢ်လၢၤဘၣ်, တဲဝဲဒၣ်လီၤ, မ့ၢ်လံ, နသ့ၣ်ညါလၢယအဲၣ်နၤလီၤ. ဘၣ်ဆၣ်ကစၢ်ခရံာ်အတၢ်ကတိၤလၢအပိာ်ထွဲထီၣ်အခံန့ၣ်, လုၢ်အီၣ်လုၢ်အီ ယသိဖိတက့ၢ်. ဘၣ်ဆၣ်ဖဲလၢခံဘျီတဘျီ ကစၢ်ခရံာ်သံကွၢ်အီၤ, အဝဲက့ၤစံးဆၢက့ၤဝဲလီၤ, မ့ၢ်လီၤ, ယအဲၣ်နၤလီၤ, နသ့ၣ်ညါလၢယအဲၣ်နၤလီၤ. ဘၣ်ဆၣ်တုၤထီၣ်လၢသၢဘျီတဘျီအဆၢကတီၢ်န့ၣ် စီၤပ့းတရူးန့ၣ် အသးတမုာ်လၢ ကစၢ်ခရံာ်အတၢ်သံကွၢ်အီၤ, တၢ်တမ့ၢ်တဘျီခံဘျီဘၣ်, သၢဘျီစ့ၢ်ဒီး, ဖဲန့ၣ်န့ၣ် အဝဲအသးတမုာ်လၢတၢ်ဝဲန့ၣ်အဃိ, အဃိန့ၣ်ဒီးတဲဝဲဒၣ် ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. ဖဲန့ၣ်န့ၣ် တၢ်ဂ့ၢ်ဖိအံၤန့ၣ် ဖဲလၢပထံၣ်ဘၣ်, ဖဲလၢပဖးဘၣ်အီၤအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် ဘၣ်ဃးလၢ တၢ်အဲၣ်ဘၣ်နီၤ. တၢ်အဲၣ်န့ၣ် ပမ့ၢ်ကွၢ်လံာ် 1 ကရံၣ်သူး 13 နာ်က့န့ၣ် ဖဲန့ၣ်န့ၣ်သိၣ်လိပှၤလီၤတံၢ်လီၤဆဲး, တၢ်အဲၣ်န့ၣ်တသးကါတၢ်ဘၣ်, တၢ်အဲၣ်န့ၣ်ထီဘိန့ၣ် မ့ၢ်တၢ်လၢအမၤသီထီၣ်တၢ်, ဒီးဖဲန့ၣ်န့ၣ် ပမ့ၢ်ကွၢ်ကစၢ်ခရံာ်အတၢ်အဲၣ်, ကစၢ်ယွၤအတၢ်အဲၣ်နာ်က့န့ၣ် ပနၢ်ပၢၢ်အီၤသ့လီၤတံၢ်လီၤဆဲး ဖျိဖျိဖျါဖျါ, ဘၣ်ဆၣ်ပဝဲပှၤကညီအါဒၣ်တက့ၢ်န့ၣ် ပတၢ်အဲၣ်န့ၣ် ဖဲလၢပဘၣ်ကီဘၣ်ခဲ, ဖဲလၢပဘၣ်ကွၢ်ဆၢၣ်မဲာ်တၢ် အလွဲၢ်အကလုာ်ကလုာ်အဆၢကတီၢ်န့ၣ် အဝဲအံၤတၢ်အဲၣ်န့ၣ် တသ့အိၣ်လၢပပူၤဘၣ်. တၢ်အဲၣ်န့ၣ်ဟါမၢ်ဝဲဒၣ်သ့, ဒီးတၢ်မ့ၢ်တၢ်တီ တၢ်ဂ့ၢ်ဖိဘၣ်နီၤ, တၢ်တဲဖိဧါ မ့တမ့ၢ် ပှၤကွဲးလံာ်တဂၤအတၢ်ပာ်ဖျါဝဲဒၣ်ပှၤတဂၤအဂ့ၢ် တဲဝဲဒၣ် အဝဲထီဘိတထံၣ်ဃီန့ၣ် မ့ၢ်ပှၤလၢအအိၣ်မူဒ်ခရံာ်ဖိတံၢ်နီၢ်တဂၤအသိး, အဝဲပာ်ဖျါအတၢ်အဲၣ် အိၣ်မူဝဲအဂ့ၤကတၢၢ်. ဘၣ်ဆၣ်လၢ တၢ်တတိာ်သူၣ်ပာ်သးအဖီခိၣ်န့ၣ် အဝဲဒီး ဒီပုၢ်ဒီဝဲၢ်တဂၤ အဝဲသ့ၣ် ကတိၤအါလိာ်အသးဘၣ်နီၤ, ကတိၤအါလိာ်အသး အ့ၣ်လိာ်အသးလၢတၢ်ဂ့ၢ်တၢ်ကျိၤလၢအဘၣ်ဃးလၢ မိၢ်ပၢ်အတၢ်ဟ့ၣ်န့ၢ်သါက့ၤအဝဲသ့ၣ်လၢတၢ်ဟ့ၣ်သါအဖီခိၣ်ဘၣ်နီၤ, ပမ့ၢ်တဲလၢ ပယီၤအတၢ်ကတိၤစိအမွေးဘၣ်နီၤ. ဖဲန့ၣ်န့ၣ် အဝဲသ့ၣ်အဒီပုၢ်ဝဲၢ်ခံဂၤန့ၣ် ကတိၤအါလိာ်အသး, ကတိၤအါလိာ်အသးအဆၢကတီၢ်န့ၣ်ဒီး လၢခံန့ၣ် ဝဲၢ်တဂၤ ဝဲၢ်အနီၢ်ကစၢ်ဒၣ်ဝဲန့ၣ် အဝဲဘၣ်ထီၣ်တၢ်ဆါဟံၣ်, ဒီးအဝဲအိၣ်လၢတၢ်ဆါဟံၣ် ဒီးဖဲန့ၣ်ကသံၣ်သရၣ်တဲဘၣ်အီၤ, နတၢ်ဆူးတၢ်ဆါဒုဒီး ယကူစါနၤတန့ၢ်တသ့လၢၤဘၣ်. မ့မ့ၢ်လၢ ပှၤကူပှၤကညီအတၢ်မ့ၢ်တၢ်န့ၣ် ယပျၢ်နၤလံ. အဃိသတးဒီး နဲန့ၣ်နမ့ၢ် ပှၤတဂၤလၢအစူၢ်က့ၤနာ်က့ၤမတၤလဲၣ်. ဒ်သိးလၢနတၢ်လဲၤတဘျီအံၤ ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် မၢနဖိနလံၤသ့ၣ်တဖၣ် ကိးန့ၢ်နၤ လၢနတၢ်ဘူၣ်တၢ်ဘါဒၣ်နဲဘၣ်နီၤ. ဒ်သိးလၢပယီၤဖိတၢ်ကတိၤစိ ဘုရားတရား ဘၣ်, မၤက့ၤတၢ်ဘူၣ်တၢ်ဘါ, ဒီးဒ်သိးလၢနတၢ်လဲၤကျဲအံၤကမုာ်အဂီၢ်န့ၣ် ယတဲတ့ၢ်ဘၣ်နၤလီၤ. ဖဲန့ၣ်အဆၢကတီၢ်န့ၣ် အဝဲတဲလီၤအသး ယမ့ၢ်ပှၤခရံာ်ဖိတဂၤလီၤ. ဒီးအဝဲဆိကမိၣ်လီၤဝဲ လၢအဝဲအတၢ်အိၣ်မူအပူၤဘၣ်နီၤ, တၢ်လၢ အမၤဘၣ်ဒိအဝဲအသးအဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. အဝဲဖဲလၢဆိကမိၣ်က့ၤဝဲအဆၢကတီၢ်န့ၣ် အဝဲသ့ၣ်နီၣ်က့ၤဝဲဒၣ်လၢ အအ့ၣ်လိာ်အသး, အကတိၤအါလိာ်အသး ဒီးအပုၢ်, ဒီးဖဲန့ၣ်န့ၣ်တဲဘၣ်ဝဲဒၣ် အဖိခွါ, ဝံသးစူၤက့ၤကိးဘၣ် ယပုၢ်, နဖါတံၢ်ဘၣ်လၢကဟဲလၢယအိၣ်, ဒီးဖဲန့ၣ်န့ၣ် ပမ့ၢ်တဲလၢအပုၢ်န့ၣ် အပုၢ်န့ၣ်ဟဲဆူအအိၣ်, ဒီးအဝဲတဲဝဲဒၣ် နကမၣ်ဂ့ၤ ယကမၣ်ဂ့ၤန့ၣ် အတြၢ်တအိၣ်ဘၣ်. အခဲအံၤန့ၣ် ပကပျၢ်လိာ်သးပတၢ်ကမၣ်, ဒီးပကအိၣ်က့ၤလၢတၢ်အဲၣ်တၢ်ကွံ တၢ်ဃူတၢ်ဖိးအပူၤ, ဒီးဖဲန့ၣ်န့ၣ် ပုၢ်တဂၤဒုဒီးအသးခုဒိၣ်မး, အသးမုာ်ဒိၣ်မးလၢအဝဲၢ်ခွါအတၢ်ကတိၤအံၤအဖီခိၣ် နာ်သက့န့ၣ်ဒီး ဝဲၢ်တဂၤန့ၣ်ဆိကမိၣ်ဝဲ, အဝဲမၤယၤတဘၣ်ဘၣ်. ယတဲအီၤဒ်အံၤဒုဒီး ယအဲၣ်ဒိးလၢယတၢ်လဲၤကျဲအံၤကဂ့ၤဘၣ်နီၤ. ယမ့ၢ်သံဒၣ်လဲာ်န့ၣ် ယသုတတုၤလၢလရာ်ပူၤတဂ့ၤ, ယကတုၤဘၣ်လၢကစၢ်ယွၤအအိၣ်အဂီၢ်, အဝဲမ့ၢ်ကျဲအဂ့ၤကတၢၢ်လၢယဘၣ်မၤလၢဟီၣ်ခိၣ်အတၢ်မ့ၢ်တၢ် လၢတၢ်ဆၢကတီၢ်အိၣ်ဒံးဒီးယၤအဖီခိၣ်ဘၣ်နီၤ. အဝဲဆိကမိၣ်ဝဲလၢအသးတကျိၤန့ၣ် မၤသးဒ်သိးလၢ ပကတဲလဲၣ် အကပျၢ်ကွံာ်အပုၢ်အတၢ်သရူးတၢ်ကမၣ်န့ၣ် ကီဒိၣ်မးလၢအဂီၢ်, ဘၣ်ဆၣ် ဖဲလၢအဝဲထံၣ်မှံက့ၤဝဲဒၣ် ကစၢ်ခရံာ်အတၢ်အဲၣ်အီၤ, ကစၢ်ခရံာ်အတၢ်ပျၢ်ထီအသးလၢထူၣ်စုညါအလိၤ အဆၢကတီၢ်န့ၣ် အဝဲဆိကမိၣ်ဝဲ ယတၢ်တူၢ်ဘၣ်ဝဲအံၤန့ၣ် တမ့ၢ်တၢ်နီတမံၤဘၣ်. ဖဲန့ၣ်အဆၢကတီၢ်န့ၣ် အဝဲ သးမုာ်က့ၤ လၢအိၣ်ဃူအိၣ်ဖိးဘၣ်က့ၤ ဒီးအပုၢ်, ဒီးအဝဲဘံၣ်လီၤက့ၤအမဲာ် ဒီးအဝဲအသးဟးထီၣ်ကွံာ်ဝဲဒၣ်န့ၣ်လီၤ. ဒီး တၢ်မ့ၢ်တၢ်တီဖိအံၤန့ၣ် မ့ၢ်တၢ်လၢအကတိၤတၢ်ဒီးနၤယၤ, မ့ၢ်တၢ်လၢအကတိၤတၢ်ဒီးနၤယၤ, ပတၢ်အိၣ်မူတၢ်ဆၢကတီၢ်, အဝဲဒ်န့ၣ်ဒ်အမ့ၢ်ပှၤဆါတဂၤအသိး န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢကသံၣ်သရၣ်အတၢ်တဲအီၤအဖီခိၣ်, ဒီးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ကစၢ်ယွၤဟ့ၣ်အီၤတၢ်ဆၢကတီၢ်အဖီခိၣ်, အဝဲမၤဘၣ်ဝဲဒၣ် ပျၢ်ကွံာ်ဘၣ်ဝဲဒၣ် ဒီပုၢ်ဒီဝဲၢ်အတၢ်သရူးတၢ်ကမၣ်, အဝဲ တၢ်ဆၢကတီၢ်ပဝဲန့ၣ် မ့ၢ်တၢ်လၢအမုာ်ဒိၣ်မး, ထဲယထံၣ်မှံန့ၣ် မုာ်ဒိၣ်မးအီၤ, တၢ်စၢဃာ်လၢအအိၣ်လၢအဝဲအသူၣ်ကံၢ်သးလဲပူၤန့ၣ် အဝဲပျၢ်ဘၣ်ဝဲမုာ်မုာ်, ဒီးဘံၣ်လီၤဘၣ်အမဲာ်, ဒီးတၢ်ခဲလၢာ်န့ၣ် မ့ၢ်တၢ်လၢအမုာ်လၢအဂီၢ်ဘၣ်. ဒီးဖဲန့ၣ်ယဆိကမိၣ်ဆၢကတီၢ်န့ၣ် ယသ့ၣ်နီၣ်ဝဲဒၣ် ပဖုသရၣ်စ့မူလီၤ. အဝဲ တချုးလၢအဝဲစူးကွံာ်အသး, တချုးလၢအဝဲစူးကွံာ်အသးန့ၣ် ကိးဝဲဒၣ်တၢ်အိၣ်ဖှိၣ်ခိၣ်နၢ် အပှၤမၤသကိးတၢ်သ့ၣ်တဖၣ်ဘၣ်. ဖဲန့ၣ်န့ၣ် ပသရၣ်မုၣ်ဖံမၤကဲန့ၣ် အဝဲဆဲးဖိလၢ သရၣ်သ့ၣ်တဖၣ်အအိၣ် ဒီးလၢဟံၣ်နာ်က့ဆဲးဝဲ တဲဝဲဒၣ် အဖုမၢလီၤအလံၤခွါနီၤ ဘၣ်ဟဲဆဲးဆဲးလၢပှဲၤနၣ်ရံၣ်ပှဲၤနၣ်ရံၣ် ဘျီယဆိကမိၣ်မ့ၢ်အဖုန့ၣ် တၢ်ဆါနးထီၣ်ဧါ, ဒီးဖဲန့ၣ်ဒုး လၢပှၤကညီအမဲာ်ဒုးန့ၣ် အဖုန့ၣ်နးထီၣ်မနုၤလံ, ဘၣ်ဆၣ်ကတိၤတၢ်ကဲဒံး ကတိၤတၢ်န့ၢ်ဒံးဘၣ်နီၤ. ဖဲန့ၣ်န့ၣ် ပထံၣ်ဘၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အလဲၤဆူအဖုအိၣ်, ဒီးဖဲလၢသရၣ်ဟဲက့ၤဒီးယသံကွၢ်အီၤ ဘၣ်မနုၤဃိလၢအဖုမၢလီၤသုလဲၣ် တဲဝဲဒၣ် အဖုဃ့ပျၢ်ဝဲဒၣ်အတၢ်ဂံၢ်စၢ်ဘါစၢ်, ဒီးတၢ်လၢတၢ်အိၣ်ဖှိၣ်အတၢ်ဖံးတၢ်မၤအပူၤ, လၢတၢ်စံးတၢ်ကတိၤမ့ၢ် လၢတၢ်မၤသကိးတၢ်အပူၤမ့ၢ်ဂ့ၤ, ကယဲၢ်မ့ၢ်အတၢ်ဂံၢ်စၢ်ဘါစၢ်န့ၣ် တဲဘၣ်ပှၤနီၤ. ဘျီယဆိကမိၣ် တၢ်တခါမုာ်ဒိၣ်မးနီၤ, အဖုအနီၢ်ကစၢ်ဒၣ်ဝဲ လၢပှၤမၤသကိးတၢ် အဖိအလံၤနီၢ်နီၢ်န့ၣ် မ့ၢ်အခိၣ်အနၢ်ဘၣ်ဆၣ် ပမ့ၢ်ကွၢ်လၢနီၢ်ခိနီၢ်ခီန့ၣ် မ့ၢ်ဒၣ်အဖိအလံၤကိးဂၤဒဲးလီၤ. ဘၣ်ဆၣ်အတၢ်မ့ၢ်တၢ်လၢအပာ်ဖျါတ့ၢ်ဝဲဘၣ်နီၤ, အဖုအနီၢ်ကစၢ်ဒၣ်ဝဲ အတၢ်မ့ၢ်တၢ်လၢပာ်ဖျါတ့ၢ်ဝဲလၢ တချုးလၢအဝဲပာ်တ့ၢ်ကွံာ်ပှၤအဆၢကတီၢ် မ့ၢ်တၢ်လၢအလီၤမံသူၣ်မုာ်သး ဒီးမ့ၢ်စ့ၢ်ကီးတၢ်ဆိၣ်ဂ့ၤအကျဲစၢၤလၢဖိလံၤလၢအအိၣ်တ့ၢ်သ့ၣ်တဖၣ် ဘၣ်ဘျုးဘၣ်ဆိၣ်ဂ့ၤန့ၣ် အဝဲပသမၢအလီၢ်တအိၣ်ဘၣ်. အဃိသတးဖဲအံၤနာ်က့န့ၣ် စီၤပ့းတရူးအနီၢ်ကစၢ်ဒၣ်ဝဲ ဖဲလၢကစၢ်ခရံာ်သံကွၢ်အီၤတဘျီ တဘျီ တဘျီအဆၢကတီၢ်န့ၣ် တၢ်ဂ့ၢ်ခိၣ်သ့ၣ်ဖိဘၣ်နီၤ ပထံၣ်ဘၣ်တၢ်ဂ့ၢ်တၢတခါလၢကစၢ်ခရံာ်သံကွၢ်အီၤအဆၢကတီၢ်န့ၣ် အဝဲတကတိၤတၢ်ဒ်သိးလၢညါကွၢ်ကွၢ်ဝးဝးလၢၤဘၣ်. နပှၤအဂၤမ့ၢ်ဟးယံၤနၤနာ်က့န့ၣ် ယၤဒုဒီးယကအိၣ်လၢနကပၤလီၤ. တကတိၤအါတၢ်နီတမံၤလၢၤဘၣ်. သ့ၣ်ညါလီၤအတၢ်မ့ၢ်တၢ်ဘၣ်နီၤ. အီ လၢတဘျီခါန့ၣ် ယၤ ယမ့ၢ်ပှၤလၢအသမၢတ့ၢ် ယကစၢ်အံၤလီၤန့ၣ် အဝဲသ့ၣ်ညါလီၤအတၢ်မ့ၢ်တၢ်တဘျီဃီ အဃိသတးန့ၣ်ဒီး ဖဲန့ၣ်န့ၣ် ကစၢ်ခရံာ်အီၤတဲဘၣ်အီၤ လုၢ်အီၣ်လုၢ်အီယသိဖိတက့ၢ်. အဝဲအံၤန့ၣ် ပာ်ဖျါထီၣ်ဝဲဒၣ် စီၤပ့းတရူးအတၢ်မ့ၢ်တၢ် လၢအမ့ၢ်တဘျီအခါန့ၣ် ပှၤမၤညၣ်ဖိ အခဲအံၤအီၤန့ၣ်ကဘၣ် လဲပျိာ်လဲကွံာ်အတၢ်မ့ၢ်တၢ်ဒ်အမ့ၢ် ပှၤကွၢ်သိတဂၤအသိး အဝဲတမ့ၢ်တၢ်လၢအညီဘၣ်. ဘၣ်ဆၣ်စီၤပ့းတရူး လၢတၢ်ဘှီက့ၤအသးမ့ၢ်ဂ့ၤ, လၢတၢ်ထံၣ်လီၤက့ၤအတၢ်ဂံၢ်စၢ်ဘါစၢ်မ့ၢ်ဂ့ၤန့ၣ် အဝဲမၤက့ၤဝဲန့ၣ် မၤက့ၤဝဲသ့. ဒီးတၢ်ဂ့ၢ်ခံမံၤတမံၤလၢ ကစၢ်သံကွၢ်အီၤဝံၤဒီးအဝဲတဲဝဲ နသ့ၣ်ညါလၢယအဲၣ်နၤလီၤ. ဖဲန့ၣ်န့ၣ် ကစၢ်တဲဘၣ်အီၤ အံးက့ၤကွၢ်က့ၤယသိတက့ၢ်. အဝဲအံၤအခီပညီန့ၣ် ပမ့ၢ် လၢပယီၤလံာ်စီဆှံအပာ်ဖျါဝဲဒၣ်လၢ သိနှင့်သိသူငယ် ရောနှောနေတဲ့ အချိန် ပေါ့နော်. ဖဲန့ၣ်န့ၣ် ကစၢ်ခရံာ်လိၣ်ဘၣ်ဝဲဒၣ် ပှၤကွၢ်သိလၢအဂ့ၤ လၢကအံးထွဲကွၢ်ထွဲ ကကဟုဘံၣ်ကယာ်ဘၢ အသိဖိသ့ၣ်တဖၣ်အဂီၢ်န့ၣ် ကစၢ်ခရံာ်လိၣ်ဘၣ်ဝဲဒၣ် ပှၤကွၢ်သိလၢအဂ့ၤတဂၤ အဃိန့ၣ်ဒီးသူဝဲဒၣ်တၢ်ကတိၤလၢအမ့ၢ် အံးက့ၤကွၢ်က့ၤယသိတက့ၢ်. ဖဲန့ၣ်န့ၣ် စီၤပ့းတရူး မၤဝဲတထီၣ်ဘး မၤဝဲထီၣ်ဘးစ့ၢ်ကီး, ဒီးတၢ်ဂ့ၢ်သၢမံၤတမံၤလၢ ကစၢ်ခရံာ်တဲဘၣ်ကဒီးအီၤ ဒီးအဝဲက့ၤစံးဆၢက့ၤဝဲ, ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. စီၤဖဲအံၤန့ၣ် တၢ်လၢပာ်ဖျါထီၣ်စီၤပ့းတရူးအတၢ်မ့ၢ်တၢ်န့ၣ် တံာ်ကၢ်လံ. အဝဲအံၤတဘျီဒုန့ၣ် ယတသမၢနၤလၢၤဘၣ်, အဝဲအံၤတဘျီန့ၣ် ယတမၤကမၣ်ယသးလၢၤဘၣ်. တၢ်စံးဆၢဝဲအံၤအဖီခိၣ်န့ၣ် ပထံၣ်ဘၣ်တၢ်လီၤတံၢ်လီၤဆဲးလၢစီၤပ့းတရူးအအိၣ်. အဃိသတးန့ၣ်ဒီး ကစၢ်ခရံာ်တဲအီၤ, လုၢ်အီၣ်လုၢ်အီယသိတက့ၢ်. အဝဲအံၤန့ၣ် အခီပညီန့ၣ် ပာ်ဖျါထီၣ်ဒၣ်တၢ်အဲၣ် တၢ်အဲၣ်လၢစီၤပ့းတရူးပာ်ဖျါထီၣ်က့ၤဝဲလၢကစၢ်ခရံာ်အဖီခိၣ်, ဒီးကစၢ်ခရံာ်လိၣ်ဘၣ်က့ၤတၢ်အဲၣ်ဒ်သိးလၢအဝဲကအံးထွဲကွၢ်ထွဲ သိဖိသ့ၣ်တဖၣ် လၢတၢ်လုၢ်ထီၣ်နီၢ်ခိနီၢ်သး တၢ်ဆၢကတီၢ်ခဲလၢာ်အဖီခိၣ် ကလုၢ်အီၣ်လုၢ်အီဝဲဒၣ် ကစၢ်အသိန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်စီၤပ့းတရူးအတၢ်အိၣ်မူ လၢတဘျီအခါ အဝဲပိာ်ခရံာ်အခံ, ဒီးလၢတဘျီအခါ အဝဲသမၢတ့ၢ်ခရံာ်, ဘၣ်ဆၣ်အခဲအံၤတဘျီဒုန့ၣ် ကစၢ်ခရံာ်မၤလီၤတံၢ်အီၤ, ဒီးအဝဲနာ်က့သ့ၣ်ညါလီၤက့ၤအတၢ်မ့ၢ်တၢ်, ဒီးပထံၣ်ဘၣ်ဒ်စီၤပ့းတရူးအနီၢ်ကစၢ်ဒၣ်ဝဲ လၢအတၢ်အိၣ်မူလၢခံကတၢၢ်ဒၣ်လဲာ်န့ၣ် မ့ၢ်ပှၤတဂၤလၢအလုၢ်ထီၣ်အသး, ဒီးအိၣ်မူက့ၤအဂ့ၤကတၢၢ်, ဘှီက့ၤအသးအဂ့ၤကတၢၢ်, ဒီးလူၤပိာ်ထွဲဝဲဒၣ်ကစၢ်ခရံာ်အတၢ်ကတိၤလၢအမ့ၢ် ကွၢ်ယသိဖိ, အံးက့ၤကွၢ်က့ၤယသိ, လုၢ်အီၣ်လုၢ်အီယသိန့ၣ် အဝဲမၤဝဲထီၣ်ဘး မၤဝဲန့ၢ်န့ၣ် မ့ၢ်တၢ်တခါလၢပဟံးန့ၢ်က့ၤသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဘၣ်ဆၣ်တၢ်ခဲလၢာ်အခိၣ်ကျၢၢ်ဒုဒီး မ့ၢ်ဒၣ်တၢ်အဲၣ် ပမ့ၢ်အဲၣ်ကစၢ်ခရံာ်အဃိသတးန့ၣ် ကစၢ်ခရံာ်အကလုၢ်ကထါနာ်က့သိၣ်လိပှၤ သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. အခဲနၤ ကစၢ်ခရံာ်မ့ၢ်သံကွၢ်ဘၣ်ဖုးယၤ, နအဲၣ်ယၤဧါ? ပကတဲလၢယအဲၣ်နၤလီၤ. ဘၣ်ဆၣ် ကစၢ်ခရံာ်မ့ၢ်တဲဘၣ်ဖုးနၤယၤလၢ နမ့ၢ်အဲၣ်ယၤန့ၣ် ဘှီနသးအဒိဘၣ်အဒိနီၤ, နမ့ၢ်အဲၣ်ယၤန့ၣ် ဘှီနသးတက့ၢ်န့ၣ် မ့ၢ်ပမၤန့ၢ်လံဧါ. ပပတီၢ်ဒုတတုၤလၢကွၢ်ထွဲယသိဒံးဘၣ်, အံးက့ၤကွၢ်က့ၤယသိဒံးဘၣ်. ဘၣ်ဆၣ်ထဲလီၤ နမ့ၢ်အဲၣ်ယၤန့ၣ် ဘှီနသးတက့ၢ်. နမ့ၢ်အဲၣ်ယၤန့ၣ် အိၣ်မူက့ၤအဂ့ၤကတၢၢ်တက့ၢ်. နမ့ၢ်အဲၣ်ယၤန့ၣ် ပာ်ဖျါထီၣ်ခရံာ်ဖိအသကဲးပဝးအဂ့ၤတက့ၢ်န့ၣ် အဝဲအံၤန့ၣ် မ့ၢ်ပမၤအီၤတုၤထီၣ်ထီၣ်ဘးလံဧါန့ၣ် မ့ၢ်တၢ်တခါလၢပဘၣ်ဆိကမိၣ် ဒီးသ့ၣ်ညါလီၤက့ၤပတၢ်မ့ၢ်တၢ်စ့ၢ်ကီးန့ၣ်လီၤ. 1 ယိၤဟၣ် 4:8, ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. အဃိသတး ပဝဲဒုဒီး ကစၢ်ယွၤအဲၣ်ပှၤအါယၢ်ပါယၢ်လီၤ. ကစၢ်ယွၤပျၢ်ပတၢ်ဂံၢ်စၢ်စ့ၢ်ကီးအါယၢ်ပါယၢ်လီၤ. ကစၢ်ယွၤကွၢ်ကပာ်ကွံာ် ပတၢ်တလၢတပှဲၤစ့ၢ်ကီးအါယၢ်ပါယၢ်လီၤ. ဘၣ်ဆၣ်လၢတဂီၤအံၤ ပတၢ်အဲၣ်ကစၢ်ယွၤလီၤတံၢ်လံဧါ. ပတၢ်အိၣ်မူလၢကစၢ်ခရံာ်အဂီၢ်, ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်ပမ့ၢ်နီၢ်ကီၢ်တၢ်လီၤတံၢ်လီၤဆဲးလံဧါန့ၣ် မ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဘၣ်ဃးဒီး လံာ်ယိၤဟၣ် 21 အဆၢဖိ 15 တုၤလၢ 17 န့ၣ်လီၤ. မ်ကစၢ်ယွၤကဒုးနၢ်ပၢၢ်အါထီၣ်ပှၤ, ဒီးသးစီဆှံကပၢပၢၤပှၤ, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအဲၣ်ကစၢ်ယွၤ ဒီးမၤဘၣ်က့ၤကစၢ်ယွၤတၢ်ဘၣ်သးကိးဂၤဒဲးတက့ၢ်. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲယွၤအပှၤမုၣ်ကိးဂၤဒဲးတက့ၢ်. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲပိာ်မုၣ်ကရၢသ့ၣ်တဖၣ်န့ၣ်လီၤ. က့ၤ